တကးဖးန့ၣ်, ဒီးတကးဖးတံၢ်အိၣ်လၢဒ်သိးနီၤ တၢ်လီၢ်န့ၣ် တၢ်ပၢတဘူၣ်နီတမံၤ တၢ်လီၢ်ဖဲန့ၣ်, ယဟးအီၣ်ဝဲဒၣ်ဒူသဝီဖိန့ၣ်, ဒီဒူၣ်လံ ကၠီလိၣ်ကၠီပၤအပူၤလံယအီၣ်လံ, ခီဖျိလၢယဃ့အီၤတန့ၢ်ဘၣ်ဝဲဒၣ်န့ၣ်, ဖဲန့ၣ်, အိၣ်တဲဝဲဒၣ်တီၤပျၢ်ဒ့အဝ့ၢ်တဖျၢၣ်, ယကအီၣ်ခီလၢာ် ဘၣ်ဆၣ်သနာ်က့န့ၣ်, အိၣ်ဒ်ကစီၤပၤ, လၢတီၤပျၢ်ဒ့အဒိၣ်ကတၢၢ်တဂၤ ပၢ်ကဖၢလၢာ်အသးတဂၤဒ်, အဖိမုၣ်ယဃ့မ့ၢ်တန့ၢ်ဘၣ်န့ၣ်, ယကဘီကၢ်ကီယကအီၣ်လၢၤဘျီလဲၣ်. ကအိၣ်ဝ့ၢ်သီလံ, ကံၣ်ဝဲနီလံ. ပှၤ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 , တၢ်လၢကဲလိၣ်ကဲပာ်မ့ၢ်အံၤ ပှၤပှၤပှၤ, ကဲပှၤခိၣ်ပှၤနၢ်, ပၢ်နၢ်ဟူတၢ်တနံၤတနံၤ, တနံၤညါယကဟးဆှၣ်ဒီးကွၢ်ယခူယဝ့ၢ် ယဖိယလံၤ ယဖိမုၣ်ဖိခွါမ့ၢ်အအိၣ်မုာ်ဆိးပၢၤယၤ ယထံဖိကီၢ်ဖိမ့ၢ်အအီၣ်ဘၣ်သးဝံၤယၤ, မ့ၢ်တၢ်အၢတၢ်သီ တမျိၢ်တမျာ်ကအိၣ်ယၤ, ယကလဲၤဆှၣ်ဒီးကွၢ်ထံ, ဟ့, အီ, တပ့ၢ်ဘၣ် တပ့ၢ်ဘၣ်, ပှၤ, ဒီးကးဖးန့ၢ်ဒုဒီး ဟဲလၢယအိၣ်ဃီလံဒီး, မၤယါန့ၣ်တဂ့ၤသၢ, ယနၢ်ဟူနဂ့ၢ်နကျိၤ နဟးအီၣ်တုၤအီၣ်ကလီၤတၢ် ပှၤကျီနၤတနုာ်ဘၣ် ခးနၤတပိၢ်ဘၣ်, ခးနၤတနုာ်ဘၣ် ကျီနၤတဃဲဒီးဆဲးနၤတနုာ်က့ဘၣ်, မၤတဂ့ၤ, ဖိဒိၣ်ဒီးတကးဝံသးစူၤ, မ့ၢ်လဲၤအီၣ်လဲၤအီၣ်ကွံာ်ပှၤဝ့ၢ်လၢကါဃၢၤန့ၣ် မၤဆူၣ်ယဲ ယဖိယလံၤ, ပျံၤတၢ်ပျုၤတၢ်ယီၢ်ကါလၢလီၤ. နဟးအီၣ်စီၤပှၤဝ့ၢ်လဲၣ်ကၠီလံန့ၣ် နအီၣ်တဘျဲဒံး ဃုအီၣ်ကွၢ်လၢတၢ်သူၣ်လၢတၢ်သၣ်, လၢဒ့ၣ်ဖိညၣ်ဖိဆၣ်ဖိကီၢ်ဖိယဲၢ် နမၤလၢပှၤကူပှၤကညီလဲၣ်လဲၣ်, ပှၤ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 မၤတဂ့ၤ, သနာ်က့တလိၣ်ဘၣ် ယကဲစီၤပၤ မ့ၢ်ဘၣ်သံလၢဖိလၢလံၤဂီၢ် မ့ၢ်ဘၣ်သံလၢထံဖိကီၢ်ဖိဂီၢ် ယကတူၢ်တၢ်ဝဲ, ဖိလၢလံၤဂီၢ်ဒီး, မ့ၢ်သံတသံဒၣ်ဝဲဒၣ်, ဝ့ၢ်ဘၣ်ဘၣ်နၤ, ဝ့ၢ်ထဲတနုာ်လီၤ, ဝ့ၢ်ထဲတနုာ်ဘၣ်ကျါအံၤ, ခီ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 , ခီခီခီ, ဝံသးစူၤဖိဒိၣ်ဒီးတကး, မၤယါန့ၣ်တဂ့ၤ, ဝံသးစူၤ ဝံသးစူၤ, အိၣ်ခိးဒံး အိၣ်ခိးယၤဒ် နလိၣ်ဘၣ်ခးဘၣ်တၢ်မတၤဒုလဲၣ် တဲဘၣ်ယၤ, မၤယၤန့ၣ်တဂ့ၤ မၤယၤန့ၣ်တဂ့ၤ, တဲမ့ၢ်လိၤ, ဝါ ယကျိၣ်ယစ့ယထူယလွဲအိၣ်ဒီဒူၣ် မၤယၤန့ၣ်တဂ့ၤ, မၤဂ့ၤဖိဒိၣ်ဒီးကး မၤဂ့ၤ ကၠီကဘၣ်, နမ့ၢ်တဘၣ်သး နထံဖိကီၢ်ဖိ အသွံၣ်လီၤပီၢ်ယလံကီၢ်လီၤန့ၣ်, ဒုးအီၣ်ယၤနဖိမုၣ်ကဒါခဲအံၤ, ဒုးယၤနဖိမုၣ်ကဒါ, နမ့ၢ်ဒုးယၤယကအီၣ်နခူနဝ့ၢ် တီပျၢ်လံဒီလဝ့ၢ်လီၤ, နကညါ ဒီးတကးဖးန့ၢ်ဒုးဘၣ်ဒီးဒုး ပှၤကပမၤတၢ်ပှၢ်တၢၢ်လီၤ. ဃ့အီၣ်ယဖိမုၣ်သဒါလၢဒိၣ်တၢ်ဂ့ၤအိၣ်ထဲတဂၤလီၤ. ယမ့ၢ်တဒုးအီၣ်ဘၣ်န့ၣ် ကအီၣ်ယထံဖိကီၢ်ဖိ, ကအီၣ်ယဒူဖိတဝီဖိ, ယကျီလၢဃဲဒီး ယကျီတနုာ် ယဆဲးဒီး ယဆဲးတနုာ် အဘ့ၣ်ဖးကွံာ်ဖးတီၢ်ညါ, ပှၤခးဝဲလၢသ့ၣ်နါပှၤဘိ စၢၤလၢမျိာ်မတၤန့ၣ် တဘၣ်တၢ်နီတမံၤဘၣ်. ဃ့အီၣ်ဝဲယဖိမုၣ်သဒါဒုးဘၣ်ဒီး ဒ်သိးထံကီၢ် ထံဖိကီၢ်ဖိ ဒူဖိတဝီဖိကပူၤဖျဲးဒုး ဝဲတၢ်လီၤဘၣ်သးဆါဒိၣ်မး ဒ်သိးမးလၢကဘၣ်ဆဲးခွဲးထီၣ်က့ၤသး နာ်က့ ကဲမိၢ်ကဲပၢ် ကဲထီၣ်က့ ကုၢ်ထီၣ်က့ ကၠီၤလိၣ် တုၤထီၣ်က့ ကၠီၤပၤဘၣ်မလဲၣ်တၢ်အံၤပာ်ဖှိၣ်, နာ်က့ဒုး ယဘၣ်ဆၢတဲာ်လီၤသးလီၤ ယကဘၣ်ဟ့ၣ်ဒုးအီၣ်ယဖိမုၣ်သဒါတဂၤန့ၣ်, ဒ်သိးလၢကလဲၤပူၤကွံာ်ဒၣ်ဝဲယခူ ကလဲၤပူၤဝဲဒၣ်ဝဲယဝ့ၢ်, ကလဲၤအီၣ်ကဒါလၢပှၤဝ့ၢ်ကါဃၢၤန့ၣ် လီၤဘၣ်ဒိသးဒိၣ်မး, လိၣ်ဘၣ်သးသမူတဖျၢၣ်မ့ၢ်ဘၣ်လဲၤဒီးသးသမူဒီဝ့ၢ်န့ၣ် ယကဘၣ်မၤမး. ဘၣ်လဲၣ်ပၢ် နကိးယၤဧါ. ပၢ်ကီအိၣ်လၢနပၢ်သးပူၤလီၤ, ပၢ်မၤတဘၣ်ဘၣ်. ဒီးတကးတဒုန့ၣ် ပၢ်ကျီတနုာ်ဘၣ်, ဆဲးတနုာ်ဘၣ်, ဒီးပှၤဟးဝဲဒီးကျိ ချံမျိာ်သၣ်န့ၣ် တဘၣ်တၢ်နီတမံၤဘၣ်ပၢ်တဲ. တၢ်ကီဒိၣ်မးလၢယကတဲဘၣ်နၤ, အဃ့အီၣ်ဝဲယဖိမုၣ်ကဒါ လၢအမ့ၢ်နၤန့ၣ်, တဲဝဲဒၣ်မ့ၢ်အီၣ်ဘၣ်နၤန့ၣ် သးကလဲၤပူၤကွံာ်နခူနဝ့ၢ်လီၤ, သးတဟဲမၤဆူၣ်လၢၤဘၣ်. ပၢ်တဲဘၣ်နၤသ့ပှဲၤန့ၣ်, ပၢ်တၢ်ကီပၢ်ပာ်သးဒိၣ်မး. ပၢ်ဧၢ, တဘၣ်လိၣ်ကိၢ်တၢ်နီတမံၤဘၣ်. ယကလဲၤဒုးအီၣ်သးဒၣ်ဝဲမ့ၢ်, ယမ့ၢ်လဲၤဒုးအီၣ်သးမ့ၢ်မၤထူၣ်ဖျဲးယခံဖိကီၢ်ဖိန့ၣ်, ယတူၢ်ကဲလံ. ပၢ်ဧၢ, လဲၤပာ်ကွံာ်ယၤခီ, မၤပူၤဖျဲးယခံဖိကီၢ်ဖိန့ၣ်. ဂ့ၤလံဂ့ၤလံဖိမုၣ်, ပၢ်ကဘၣ်စၢၤထီၣ်နစု, ဒီးပၢ်ကဘၣ်လဲၤပာ်နၤလၢ ဒဲတဖျၢၣ်လၢဒီးတကးကဟဲအီၣ်နၤလီၤ. နမ့ၢ်ဖိမုၣ်တဂၤလၢအလုၢ်ဒိၣ်ပှ့ၤဒိၣ်ဒိၣ်မး, ခဲကီတဃၣ်မ့ၢ်အိၣ်န့ၣ်, မ်နကဟဲက့ၤကုၢ်ထီၣ်ကးလၢယဖိမုၣ်နီၤ. ယဲဒီးယအိၣ်ဒၣ်ယနၢ်ဟူလၢကစီၤပၤဒီး အဖိမုၣ်ကဒါန့ၣ် ကဟ့ၣ်အီၣ်ဒီးတၢ်နါ, ဟ့ၣ်အီၣ်ဒီးတၢ်နါဃိဃိန့ၣ်, ပှၤအဖိမုၣ်န့ၣ်ဒိၣ်တၢ်ဂ့ၤသံဝါသံဒီးကဟ့ၣ်အီၣ်မးလၢတၢ်နါ, အတပ့ၢ်ဘၣ်. ဒီးမူထူၣ်ဒုး ဆၢကတီၢ်ဘၣ်မူထူၣ်ဒုး အဝဲ တၢ်နါန့ၣ်ကဟဲတဲတဲလီၤ ကအီၣ်ကစီၤပၤဖိမုၣ်ကဒါလီၤ. ပှၤတပ့ၢ်ဘၣ်. ယဝဲယမ့ၢ်နၢ်ဟူဒၣ်ယဲဒုး ယအိၣ်တသ့ဘၣ်. ယကလဲၤမၤစၢၤဒံး, ယကလဲၤပျံၤကူန့ၢ်ဒံး, ဝံၤဘျီန့ၣ် ယသံဂ့ၤတမူဂ့ၤ, ယမ့ၢ်ပျံၤကူဘၣ်ဝဲကစီၤပၤဖိမုၣ်ကဒါဒုး ယသးမုာ်လီၤ. ယကလဲၤတထံၣ် ယကလဲၤမၤစၢၤဒံး. ဒီးတကးတမ့ၢ်ဃးဃ့ဧါ. နအိၣ်တဂၤလီၤဧါ ဒ့မုၣ်သဒါ။ ယအိၣ်တဂၤလဲၣ် ကၠီၤကိၣ်ပဲ နဟဲမၤဒ်လဲၣ်, ဟဲကီဒီးတကးကဟဲအီၣ်ယၤလီၤ. ယဟဲနၤန့ၣ် ယဆိကမိၣ်ဒီး ယဟဲမၤစၢၤနၤမး, ဘၣ်ဆၣ်ဒီး ဒီးတကးအီၣ်ဧါ ဒီးတကးတမနုၤဧါ ယတပျံၤနီတမံၤဘၣ်. ယမ့ၢ်ဘၣ်သံဃုာ်တမူဃုာ်ဒီးနာ်က့ၤ, ယသံကဲလီၤ ယသံအမျိုးများအိၣ်လီၤမး ယသံဘူးလီၤ. ကၠီၤကိၣ်ဃဲဧၢ, က့ၤကွံ က့ၤကွံ ဆၢကတီၢ်ကဘၣ်လီၤ, ဟဲကီဒီးတကးကဟဲလီၤ, ဘၣ်လိၣ်သးကညီၤယၤဘၣ်. ဒ့မုၣ်ကဒါ ယတက့ၤဘၣ်, ဘၣ်ဆၣ်ဒီး ယဝဲဖိၣ်ဃဲလီၤမိၢ်လီၤ ယမ့ၢ်သံသံဒၣ်ဝဲ, မ့ၢ်သံဒီး ယကသံဒီးနၤ, မ့ၢ်တမူ ယကတမူဒီးနၤ, ဘၣ်ဆၣ်ဒီး ယကမၤစၢၤနၤ, ယကအိၣ်ဖဲနဂီၤထံးလီၤ ယတလဲၤနီတပူၤဘၣ်. နမူမးယၤလၢထံးသီပှၢ်သီမး, ဒီးတကးနာ်က့ တဘျီညါ ဒီးတကးလၢအပတီၢ်ထီယံၤလီၤ, ဒီးခီၣ်ထံးပတီၢ်ဂ့ၤမး, ဝဲကၠီၤပၤဖိမုၣ်န့ၣ်ဘၣ်ဒီးဟဲ ဆှၢဝဲတုၤတၢ်နၢမူလီၤဒ်ဒဲးဖိလၢမူလၢ ပၢ်, ဘၣ်သးအီၣ်လံ ညါဒုး ပှၤထံနီၤဖီၣ်နီလၢာ်လံဘၣ်သးအီၣ် ဟဲ ပကၠီၤပၤဖိမုၣ်ဒီး အိၣ်လံန့ၣ်, ယမၢပှၤဟဲဆှၢတၢ်ဒီး ပှၤဟဲဆှၢတၢ်န့ၣ်, ဟဲ, ဟဲဆှၢကဒီးတန့ၢ်ထံယဲလဲၣ်ဟါ, တၢ်နၢဘၣ်ယၤန့ၣ် မုၢ်ကၢလီၤ, နၢဘၣ်ယၤန့ၣ် နၢတမုၢ်နၢတပၢဘၣ်ယၤ, မ့မ့ၢ်လၢ ကၠီၤပၤဖိမုၣ်အကၠိန့ၣ် နၢဘၣ်ယၤန့ၣ် နၢမူ, လီၤအီၣ်လီၤဝံၣ်လီၤဘဲ, တကနုာ်ဆူနၢသံ မၤ မၤ မၤ, ယအိၣ်ခိးနၤထံၣ်သ့ၣ်နၤလၢမုၢ်ဂီၤ ယကခးနၤထံၣ်သ့ၣ်နၤ, ယအိၣ်ခိးနၤကယီလံ, နမၤဝဲဒၣ်ယၤထံၣ်, ဒီး, ဃဲၣ်, ဒီးကျိ, တခါယၤတနုာ်, လၢသးန့ၣ်ထံဖိဒီးကမၤဒဲးယၤလၢ အထံၣ်သ့ၣ်နးခါန့ၣ် ဘၣ်နၢ်ဟူနီတဘျီန့ၣ်, ဟဲ, ဒ့မုၣ်ကနၤ, တလီၤဆီဒီးဝဲ, အဝဲဒီးတကးဒ် အဝဲ ကၠီၤဖိၣ်ဃဲကခးဒီးအဝဲ ထံၣ်သ့ၣ်နၤဒ်နီၤ. မ့ၢ်ဘၣ် တနံၤညါအံၤ ကလဲၤဝဲအီၣ်ဂ့ၤကွၢ်ယဖိယဝၤ ညၣ်လံၣ်ညၣ်ဖိဒ် အမါကအိၣ်ယၤထံကျိဖိဘိ, ယဖးတူၢ်ဝဲဒ်. ထံကျိဖိကျီတဲယၤ မ့ၢ်ကထံၣ်အီၣ်ညၣ်ဖိညၣ်လံၣ်ဖိဖိယၤန့ၣ် ဆၢဘၣ်လၢဘၣ်, ဆၢဘၣ်လၢ, ဒ်သ့ၣ်နၢ်ဃါ, ဆၢလၢဘၣ်. အီၣ်နၤဘၣ်, ခီ, ယကၢ်ဒၣ်မံၤ. ယတကၢ်လၢ အီၣ်ယၤတဂ့ၤဧီ, နမ့ၢ်ကးတကး, အီၣ်ယၤဂ့ၤဧီ, ယကတဲဝဲလဲၣ်နၤ နဘၣ်သးကးဒ်လဲၣ်ကး. ပှၤဒူလူကပၢၤ, တၢ်မုၢ်ဃၢ်မၤတပ့ၢ်လၢၤဘၣ်, နဝဲ, ယတဲနၤ, ယၤန့ၣ် ပှၤကညီခါယၤလၢ သ့ၣ်နီၣ်ဒီးတပိၢ်ဘၣ်, ခါယၤလၢပျၢ်ဒီးတနုာ်ဘၣ်, ကျီလၢဃဲနုာ်ဘၣ်, ဒီး ခဲန့ၣ် ယလဲၤထံၣ်ဝဲတၢ်လီၤတီၤ ယကအီၣ်လီၤလီၤ. ပှၤခါထံၣ်သ့ၣ်နၢ်တခါန့ၣ်န့ၣ်, မ့ၢ်ယပျံၤယကလၤဟးဂီၤ ယကရံကွၢ်ခံ, မ့ၢ်နမၤစၢၤယၤသ့ယၤ, မ့ၢ်နနၢ်ဟူအဘျီယၤ. မၤတဂ့ၤ ဖိဒိၣ်ဒီးတကးဧၢ, တၢ်လၢထံၣ်သ့ၣ်နၢ်န့ၣ်, အဘၣ်ဒၣ်နံၣ် 10 နာ်က့န့ၣ်, အတလီၤမၢ်ဘၣ် ဆူၣ်ထီလံနၤ အပူၤလီၢ်သံသိဒံး နကွၢ်ဝဲမုၢ်ဂၤတၢ်အံၤ. ဒီးဒီပုၢ်ဝဲၢ်ဧၢနီၤ, စးထီၣ် ခါဆူညါနီၤ, စးထီၣ်ဆၢကတီၢ်ဖဲန့ၣ်န့ၣ် ဒီးခါဆူညါန့ၣ်နီၤ, ဒီးတကးဖးန့ၢ်တဒုန့ၣ်, တဟးအီၣ်တုၤအီၣ်ကလီၤလၢပှၤထံဖိကီၢ်ဖိပှၤဒူပှၤသဝီဖိလၢၤဘၣ်. ခီဖျိလၢအပျံၤဝဲဒၣ် ထံၣ်သ့ၣ်နၢ်န့ၣ်လီၤနီၤ. တၢ်ဘျုးလီၤ ယူးယီၣ်ပာ်ကဲဘၣ်ဒီပုၢ်ဝဲၢ်ကိးဂၤဒဲး.